အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တဟါညါအံၤ လၢမုၢ်နၤလၢအ့ဖြ့ၣ်အသီ 20 2024 ဟါလီၤခီနီၤ. ဟဲ update လိာ်သးတၢ်ကစီၣ်တၢ်ပိာ်ထွဲလၢ Ukraine, Russia, Iran ဒီးအံၣ်စရ့လးသ့ၣ်တဖၣ်န့ၣ်လီၤ. တၢ်ကစီၣ်တဟါညါအံၤ တနံၤညါအံၤဒုဒီး ပကတ့ၢ်န့ၢ်လိာ်သး မ့မ့ၢ်လၢ Ukraine အဂီၢ်ဒီး မ့ၢ်လၢတၢ်သးခုလီၤ. မ့မ့ၢ်လၢ Iran ဒီးအံၣ်စရ့လးတၢ်ကစီၣ်ဒုဒီး ပကတ့ၢ်န့ၢ်လိာ်သးမ့ၢ်လဲၤတုၤလံဖဲလဲၣ်နီၤ မၤကဒီးဝဲဒ်လဲၣ်န့ၣ်လီၤ. ပမ့ၢ်တဲဝဲဒၣ်လၢခဲကဲတၢ်သဘံၣ်သဘုၣ်ဒီးတၢ်အ့ၣ်လိာ်အိၣ်ဝဲဒၣ်လၢ Iran ဒီးအံၣ်စရ့လးအဖီခိၣ်န့ၣ် ပကကွၢ်စ့ၢ်ကီးဝဲဒၣ်ထံကီၢ်ခံဘ့ၣ်အံၤ အတၢ်ဂံၢ်တၢ်ဘါဒီး အတၢ်ဂံၢ်တၢ်ဘါဒီးအဝဲ အနီၣ်ဂံၢ်နီၣ်ဒွး အတၢ်ဂံၢ်ဆူၣ်သ့ၣ်တဖၣ်မ့ၢ်နီၤ မတၤဒုဂံၢ်ဆူၣ် မတၤဒုဂံၢ်စၢ် ဘၣ်ဆၣ်သနာ်က့ဒီး တချုးဒုလၢယလဲၤတဲန့ၣ် ယကတဲဝဲဒၣ်တစဲးဖိ တနံၤညါအံၤ တၢ်ကစီၣ် update န့ၢ်ပှၤတစဲးဖိလၢအဘၣ်ဃးဒီး တဲဝဲဒၣ်ခဲကဲန့ၣ် အံၣ်စရ့လးဒီး Iran န့ၣ် တၢ်ခးလိာ်သးဖဲမဟါဝံၤ အံၣ်စရ့လးဆှၢဃီၤဝဲဒၣ် drone ဝံၤအလီၢ်ခံန့ၣ် ဖျါသးလၢ Iran န့ၣ် တမၤဆၢဘၣ် တမၤဆၢဒံးဘၣ် Iran တဲဝဲဒၣ်လၢအပတီၢ်လၢကဘၣ်မၤဆၢ တတုၤဒံးဘၣ်နီၤ ဘၣ်မနုၤဃိလဲၣ် ဆှၢဃီၤဝဲဒၣ် drone စှၤဘ့ၣ်လီၤနီၤ နီၢ်သၣ်စှၤဖျၢၣ်လီၤ ဒီးဒၣ်ခးပိၢ်ဖးဝဲဒၣ် ACC လီၤ တၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်တအိၣ်ဘၣ် အဃိသတးန့ၣ်ဒီး ပာ်ဝဲဒၣ်ဒ်သိးလၢ အဝဲတဂၤတဂၤက defensive လီၤမ့ၢ်နီၤ တၢ်အံၤတမ့ၢ်ဝဲဒၣ်လၢ offensive လၢပတဲဝဲဒၣ် ကခးလိာ်သးကအိးထီၣ်တၢ်ဒုးတမ့ၢ်ဘၣ် အကဲဝဲဒၣ်တဂၤဂၤ လၢတဂၤတဲဝဲတၢ်ခးလၢ တၢ်ဒီသဒၢလီၤသးကစၢ်သး လၢအက့ၤခးဆၢဝဲဒၣ်လၢတၢ်ဒီသဒၢလီၤသးကစၢ်သးအဃိန့ၣ် တဲဝဲဒၣ်လၢ ဖျါသးလၢ Iran န့ၣ် တမၤခဲကဲဒုး တမၤဆၢဝဲဘၣ်န့ၣ်လီၤ. တဲဝဲဒၣ်မ့ၢ်မၤဒီးအသီတဘျီဒီး မ့ၢ်အါန့ၢ်ဒုးန့ၣ် ကမၤဆၢဝဲဒၣ်တဲဝဲဒၣ်ကဲန့ၣ်မ့ၢ်နီၤ ဒီးပက့ၤကနၣ်က့ၤဝဲဒၣ်လၢအဝဲ အံၣ်စရ့လးတခီပၤ တၢ်လၢအံၣ်စရ့လးန့ၣ် အဝဲတပာ်ဖျါအသးနီတမံၤဘၣ် စးထီၣ်လၢတၢ်ခးလိာ်သးဖဲ အဝဲတၢ်ခးလီၤဝဲဒၣ် Iran ဝံၤလီၢ်ခံန့ၣ်ဒီး ဒီးပတဲန့ၣ် ခိၣ်နၢ်ဒိၣ်အထီသ့ၣ်မနုၤသ့ၣ် တဟဲပာ်ဖျါဝဲဒၣ်တၢ်ထံၣ်သ့ၣ်တဖၣ်န့ၣ်အါမး ဘၣ်ဆၣ်သနာ်က့ဒီး တၢ်ကစီၣ်တနီၤပာ်ဖျါဝဲဒၣ်လၢ အံၣ်စရ့လးခးဃီၤဝဲဒၣ် Iran ဖဲအမဟါကအုဟါလီၤခီန့ၣ် ဖဲအပူၤကွံာ်န့ၣ် တဲဝဲဒၣ်လၢမ့ၢ်အဲၣ်ဒိးဆှၢဃီၤဝဲဒၣ် message မ့ၢ်နီၤ ဆှၢဃီၤဝဲဒၣ် signal တခါလၢအဝဲအံၤနီၤ Iran နီၤ ယမ့ၢ်ခးနၤန့ၣ်ဒီး ယမ့ၢ်အဲၣ်ဒိးခးနၤန့ၣ် ယခးနၤန့ၣ် ကတုၤလၢတၢ်လီၢ်ဖဲလဲၣ်ဖဲလဲၣ်နီၤ အဲၣ်ဒိးနဲၣ်ပၠးဝဲဒၣ်ကမ့ၢ်နီၤ ဘျီယမၤမတၤဒုသ့လဲၣ် ယမၤဟးဂီၤန radar သ့ ယမ့ၢ်အဲၣ်ဒိးခးနကီၢ်ခၢၣ်သးယခးသ့ ခးတုၤ တၢ်ဘၣ်မနုၤဃိလၢခးဝဲဒၣ်တၢ်စှၤဖျၢၣ်လီၤဒီး Iran ဒီးဒီသဒၢဝဲန့ၣ်န့ၣ်မ့ၢ်ဧါ အဒိမ့ၢ်ခးဝဲဒ်သိး Iran ခးအီၤအံၣ်စရ့လးဒံးဘၣ်သ့ၣ် Iran နာ်က့ဒီး အတၢ်တညီလၢအဂီၢ်က့ဘၣ် အဃိန့ၣ်ဒီး အဝဲဒၣ်အံၣ်စရ့လးန့ၣ် အဲၣ်ဒိးဆှၢဃီၤဝဲဒၣ် message လၢ ယအဲၣ်ဒိးခးဖဲယခးတုၤ ယအဲၣ်ဒိးခးအါန့ၢ်န့ၣ်ယခးတုၤ မ့ၢ်ဝဲဒၣ်ဒ်သိးလၢ ပာ်ဖျါထီၣ်ဝဲဒၣ် ယမ့ၢ်အဲၣ်ဒိးမၤနၤန့ၣ် ယမၤနၤသ့ ယမ့ၢ်အဲၣ်ဒိးခးနၤန့ၣ် ခးနၤတုၤန့ၣ်လီၤ. ဒီးဘၣ်ဆၣ်သနာ်က့ဒီး ဖျါသးဒ်သိးလၢနၤတထံၣ်ယၤတထံၣ်ဒီး လီၤဂာ်လၢအဘှဲၣ်က့ၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပတသ့ၣ်ညါဘၣ်လၢအံၣ်စရ့လးန့ၣ် မ့ၢ်အတၢ်ကူၣ်တၢ်ဆးအိၣ်ဒံးမနုၤလဲၣ် ဒီးအဝဲဒၣ်ပကတဲလဲၣ် ကလဲၤထီၣ်ကထီထီၣ်န့ၣ် အိၣ်လၢပဘၣ်အိၣ်ခိးကနၣ်န့ၣ်လီၤ. ဘၣ်ဆၣ်သနာ်က့ခဲလၢာ်ဖျါသးလၢ အတလီၤပျံၤထဲန့ၣ်ညါဘၣ် အတဆူၣ်ထဲန့ၣ်ညါဘၣ်မ့ၢ်နီၤ အန့ၣ်တခါ ဘျီဒ်န့ၣ် Iran ဒီးအံၣ်စရ့လးန့ၣ် သမူသကိးသ့ၣ် Iran ဒီးအံၣ်စရ့လးန့ၣ် တချုးလၢ 1948 ဘၣ်န့ၣ်န့ၣ် အဝဲသ့ၣ်န့ၣ် မ့ၢ်တဲန့ၣ် အတၢ်န့ၣ်အနးထီၣ်ဝဲဒၣ်ဖဲလၢ အတၢ်န့ၣ်အနးထီၣ်ဒိၣ်ကတၢၢ်န့ၣ် ဖဲလၢအံၣ်စရ့လးဟံးဝဲဒၣ် ယရူၤၡလ့ၣ် ပာ်ကဲဝဲဒၣ်လၢ အဝ့ၢ်ခိၣ်ဒီး အနီၢ်ကီၢ်အံၣ်စရ့လးအတၢ်မ့ၢ်နီၤ ဘၣ်ဆၣ်သနာ်က့ဒီး တၢ်စံၣ်စိၤသ့ၣ်တဖၣ်န့ၣ် လၢအနံၣ်ပူၤကွံာ်လၢအနံၣ်ယံာ်ယံာ်တလၢကျါဒီး အဝဲဒၣ်နသ့ၣ်ညါလီၤ. ဒီးဖဲပကကွၢ်ဝဲဒၣ်စဲးဖိလၢ အဝဲအနီၢ်ကီၢ်န့ၣ် အံၣ်စရ့လးဒီး Iran န့ၣ် လၢအဝဲသ့ၣ်ကဲဒံးဝဲဒၣ် MiG န့ၣ် ဖဲလၢအဘၣ်လိာ်သးဒံးအဆၢကတီၢ်န့ၣ် လၢအကဲဝဲဒၣ် Mohammad Reza Pahlavi ပၢတၢ်အစိၤ Mohammad Reza Pahlavi ပၢတၢ်အစိၤန့ၣ် Iran ဒီးအံၣ်စရ့လးန့ၣ် အဝဲ ပြဿနာတအိၣ်ဘၣ်မ့ၢ်နီၤ အပြဿနာတအိၣ်ဘၣ် ဒီးတဆီတဆီဆီဟဲလီၤဝဲဒၣ် တၢ်တဂၤအံၤမ့ၢ်နီၤ Mohammad Reza Pahlavi န့ၣ် တၢ်တဂၤအံၤ ဒီးတဆီတဆီဒီးတၢ်ဆီတလဲန့ၣ် က့ၤအိၣ်ထီၣ်က့ၤဝဲဒၣ်ဖဲ 1979 1979 န့ၣ် ဆၢကတီၢ်ဖဲန့ၣ် ဘၣ်ဝဲဒၣ်လၢအံၣ်စရ့လးန့ၣ် သိမ်းဝဲဒၣ်ယရူၤၡလ့ၣ် သိမ်းဝဲဒၣ်ယရူၤၡလ့ၣ်လၢတၢ်သဘံၣ်သဘုၣ်ဒီး Iran ဒီးအီၤန့ၣ် စးထီၣ်အိၣ်ဝဲဒၣ်ဒိၣ်ဒိၣ်မုၢ်မုၢ် စးထီၣ်အိၣ်ဝဲဒၣ်ဒိၣ်ဒိၣ်မုၢ်မုၢ် ဘၣ်ဆၣ်သနာ်က့န့ၣ်နီၤ တၢ်လၢ Iran န့ၣ် ကဲဝဲဒၣ် Muslim ကီၢ်တဘ့ၣ်လၢအဝဲဒၣ်စးထီၣ်ပတဲလဲၣ် ကဲထီၣ်ထီဒါဝဲဒၣ် Iran န့ၣ် လၢ 1948 လံ တဲဝဲဒၣ်နီၤ 1948 ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် ဖဲလၢအပူၤကွံာ်လၢအမ့ၢ်ဝဲဒၣ်လၢအဝဲ Mohammad Reza Pahlavi ပၢတၢ်စိၤအီၤဒ်န့ၣ် အဝဲအဘၣ်လီၤ အတထီဒုၣ်ဒါလိာ်သးထဲန့ၣ်ဘၣ် မ့ၢ်နီၤ ဒီးစးထီၣ်ဖဲ 1979 ဝံၤလီၢ်ခံလီၤလၢပဒ်သိးပတဲန့ၣ် အံၣ်စရ့လးန့ၣ် တဲဝဲဒၣ်လၢ အဟံးဝဲဒၣ် သိမ်းဝဲဒၣ် ယရူၤၡလ့ၣ်တခါန့ၣ်နီၤ အဝဲန့ၣ် တၢ်နးထီၣ်မ့ၢ်နီၤ တၢ်အိၣ်သးနးထီၣ်ဝဲဒၣ်ဖဲဖဲန့ၣ် ဒီးအံၣ်စရ့လးန့ၣ်ဒီး ပတဲဒ်မးဒီး အဝဲဒၣ်ပှၤအိၣ်ဝဲဒၣ်တဖုလၢပကိးဝဲဒၣ် Islamic Jihad လၢဘၣ်တၢ် support အီၤဒီးဘၣ်တၢ်မၤစၢၤအီၤလၢ Iran န့ၣ် အဝဲဒၣ် အဝဲစးထီၣ်ထီဒါဝဲဒၣ်အံၣ်စရ့လးဒီးစးထီၣ် ဒုးဝဲဒၣ်အံၣ်စရ့လး ဒုးအိၣ်ထီၣ်ဝဲဒၣ် ပတဲလဲၣ် မ့ၢ်ဘၣ် စးထီၣ်ခးဝဲဒၣ်အံၣ်စရ့လးဒီးထီဒါဝဲဒၣ်အံၣ်စရ့လး မ့ၢ်ဝဲဒၣ်ပကိးဝဲဒၣ်လၢ Islamic Jihad တဖုန့ၣ် ပသ့ၣ်ညါလီၤ Islamic Jihad န့ၣ် ဘၣ်တၢ် support အိၣ်ဝဲဒၣ်လၢ Syria ဒီးဘၣ်တၢ် support လၢ Iran ဖဲဆၢကတီၢ်ဖဲ1980 အနံၣ်န့ၣ်နီၤ 1980 အနံၣ်န့ၣ် ဒီးဖဲန့ၣ် ဖဲလၢ1980 တုၤလၢ1988 ဖဲဖဲန့ၣ်န့ၣ် ဆၢကတီၢ်ဖဲန့ၣ် ဘၣ်ဝဲဒၣ်လၢအဝဲ Saddam Hussein လၢအမ့ၢ်ဝဲဒၣ် Iraq Iran အတၢ်ဒုးမ့ၢ်ဧါ Iraq Iran အတၢ်ဒုးဆၢကတီၢ်ဖဲဖဲန့ၣ် ဒီးဖဲ1988 ဖဲဖဲန့ၣ်နီၤ အံၣ်စရ့လးန့ၣ် အမၤစၢၤဒံးဝဲဒၣ် Iran န့ၣ်လၢ ဟ့ၣ်လီၤဝဲဒၣ်ကျိသၣ်ဖးဒိၣ် မျိာ်သၣ်ဖးဒိၣ် missile န့ၣ်ဒီး အဖျၢၣ်1500 လၢ Iran လဲၤမၤဝဲဒၣ်တၢ်ဒုးဒီး Iran န့ၣ်လီၤ. ဒ်သိးပတဲန့ၣ် ဆၢကတီၢ်ဖဲန့ၣ်န့ၣ် မ့ၢ်ဝဲဒၣ် Iraq Iran တၢ်ဒုးလၢ Saddam Hussein အစိၤန့ၣ် အံၣ်စရ့လး support ဘၣ်ဒံးဝဲဒၣ် Iran န့ၣ် ကျိချံမျိာ်သၣ်ဖျၢၣ်အဖျၢၣ်1500 ညါစ့ၢ်ကီးန့ၣ်လီၤ. တၢ်ဒုးဖဲန့ၣ် ကၠိဝံၤအလီၢ်ခံနီၤ ဒီးက့ၤကဒါဝဲဒၣ်လၢ1992 ဖဲန့ၣ် ပသ့ၣ်ညါဝဲဒၣ် အံၣ်စရ့လးန့ၣ်နီၤ ဘၣ်တၢ်ခးလၢ ပှၤအိၣ်ဝဲဒၣ်တဖုလၢ Lebanon လၢအကိးဝဲဒၣ် PLO နီၤ PLO တဖုနာ်က့န့ၣ် ဘၣ်တၢ် support လၢ IRGC မ့ၢ်တဲန့ၣ် ဒ်သိးပတဲန့ၣ် ဘၣ်တၢ် support လၢ Iran စ့ၢ်ကီးလီၤ. ဒီးပှၤတဖုန့ၣ်န့ၣ် လၢအပူၤကွံာ်န့ၣ် ပတကိးဝဲဒၣ်လၢ Hezbollah ဘၣ် အအိၣ်ဝဲဒၣ်လၢ Lebanon ကလံၤထံး Lebanon ကလံၤထံး ဒ်သိး Hezbollah ခဲကဲတဖုန့ၣ်လီၤ. ဘၣ်ဆၣ်န့ၣ် ဆၢကတီၢ်ဖဲန့ၣ် Hezbollah တအိၣ်ဒံးဘၣ် ပကိးဝဲဒၣ်လၢ PLO အသုး ဖဲဖဲန့ၣ် အဝဲဒၣ် အိၣ်ဖဲ1992 န့ၣ် ခးလီၤဝဲဒၣ်အံၣ်စရ့လးနီၤ ဒ်သိးပတဲန့ၣ် အဝဲဒၣ် ခးလီၤသးဒီးအံၣ်စရ့လးန့ၣ် တနီၤခးလီၤခးလီၤလီၢ်ခံလီၤဒီး ပတဲဒ်မးလၢအံၣ်စရ့လးန့ၣ် မၤရှဲမၤလဲက့ၤဝဲဒၣ် PLO တဖုန့ၣ် အမျိုးပြုတ် ဒ်သိးလၢခဲကဲအံၤ အံၣ်စရ့လးအဲၣ်ဒိးမၤဟါမၢ်ဝဲဒၣ် Hamas ဒ်န့ၣ် ပိၢ်စၢ်မ့ၢ်နီၤ ဒီးဖဲန့ၣ် PLO တအိၣ်လၢၤဘၣ် PLO တအိၣ်လၢၤဘၣ်ဒီး လၢလီၢ်ခံန့ၣ် အဝဲဒၣ် IRGC တဖုကဒီး လၢပကိးဝဲဒၣ် IRGC တဖုန့ၣ် လၢအအိၣ်ဝဲဒၣ်လၢ Syria ဒီးဘၣ်တၢ် support လၢ Iran န့ၣ် အဝဲဒုးအိၣ်ထီၣ်ကဒီးဝဲဒၣ်ပကိးဝဲဒၣ် Hezbollah ခဲအံၤတဖုအံၤ Hezbollah ခဲအံၤတဖုလၢအအိၣ်ဝဲဒၣ်ဖဲ Lebanon ကလံၤထံးန့ၣ် လၢအခးလီၤတၢ်လၢအံၣ်စရ့လး ကိးမုၢ်နံၤကိးမုၢ်နံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အဝဲဒၣ် Muslim တဖု လၢ Jihad အဖွဲ့န့ၣ် အဝဲဒၣ် ဒုးအိၣ်ထီၣ်ဝဲဒၣ် support ဝဲဒၣ်ဒ်သိးလၢ Hezbollah တဖုကဲထီၣ်ဒီး ကခးဝဲဒၣ်အံၣ်စရ့လးခဲကဲဒီး ခးဝဲဒၣ်တုၤခဲကဲအံၤလီၤ. အဃိသတးဒီး အဝဲ PLO လီၤမၢ်ဝံၤဒီး ဟဲပၢၢ်ထီၣ်လၢ Hezbollah ဒီးခဲကဲန့ၣ် Hezbollah တလီၤမၢ်ဒံးဘၣ် ဒီးဒ်သိးပတဲန့ၣ် အံၣ်စရ့လးန့ၣ် ဖျဲဝဲဒၣ်လၢကခးဝဲဒၣ် တပျီတၢ်ဂီၤမူတခါတလဲၣ် ခဲကဲန့ၣ် အံၣ်စရ့လးန့ၣ် ဖျဲဝဲဒၣ်လၢကခးဝဲဒၣ် Hezbollah န့ၣ်လၢ ခဲကဲန့ၣ် အံၣ်စရ့လးန့ၣ် ဖျဲဝဲဒၣ်လၢကခးဝဲဒၣ် Hezbollah န့ၣ်လၢအဝဲဒၣ်ပကတဲလဲၣ် ခဲကအုတၢ်ဒုးအသီတဘျီလၢ Hamas မ့ၢ်ဝံၤမ့ၢ်နီၤ. အဃိန့ၣ်ဒီး မ့ၢ်အံၣ်စရ့လးန့ၣ် ကမၤဟါမၢ်ဝဲဒၣ် Hezbollah န့ၣ်တနံၣ်ဒ်သိးလၢ PLO လၢညါ တမၤဝဲဘၣ် ပတသ့ၣ်ညါဘၣ်နာ်က့ ဒ်သိးလၢခဲကဲအံၣ်စရ့လးအဲၣ်ဒိးခးဝဲဒၣ် Hamas တုၤလၢအလီၤမၢ်န့ၣ်န့ၣ် တဝံၤဒံးဘၣ်နီၤ. ဘၣ်မနုၤအဃိလဲၣ် မ့ၢ်မုာ်မၢ်ပကထံၣ်ဘၣ်လီၤ. ဘၣ်မနုၤလၢညါန့ၣ် PLO န့ၣ် လီၤမၢ်ဝဲဒၣ်ခီဖျိသးလၢ အံၣ်စရ့လးမၤဟါမၢ်ဝဲဒၣ်လီၤနီၤ. လီၤမၢ်န့ၣ်ဟဲပၢၢ်ထီၣ်သီတဖု အခဲန့ၣ်နတဲဘၣ်နီၤ Hamas လီၤမၢ်ဟဲပၢၢ်ထီၣ်ဒီးသီတဖုသ့လီၤ မ့ၢ်ဧါ. အဝဲန့ၣ်တၢ်မၤအသးလၢတစဲးတပှဲၤ ပက့ၤက့ၤကဒါ side story တစဲးဖိမ့ၢ်နီၤ. အဃိသတးန့ၣ်ဒီး အဝဲန့ၣ် တဆီဘၣ်တဆီ တဆီဘၣ်တဆီဒီးတုၤလီၤဝဲဒၣ်လၢ2005 န့ၣ်နီၤ တဲဝဲဒၣ် ဖဲလၢ2005 န့ၣ်နီၤ အဝဲ Iran ကီၢ်ခိၣ်လၢကိးဝဲဒၣ် မၤမူးန့ၣ်နီၤ ဖဲန့ၣ် အဝဲကဲထီၣ်က့ၤဝဲဒၣ်လၢ ကီၢ်ခိၣ်ဖဲ တမ့ၢ်လၢအဝဲ Haniyeh ခဲခဲတဂၤဘၣ်အစိၤန့ၣ်နီၤ ဖဲဖဲန့ၣ်အစိၤန့ၣ်နီၤ အဝဲသ့ၣ်မၤဝဲဒၣ် project တခါ ဖဲ2005 န့ၣ် project တခါန့ၣ် အကိးဝဲဒၣ်လၢ P+5 မ့ၢ်နီၤ မ့ၢ်ဘၣ် P5+1, P5+1 project တခါန့ၣ် ဘၣ်ဃးဝဲဒၣ်လၢ Iran န့ၣ် ကမၤဝဲဒၣ် research ကမၤလိသး ကမၤထီၣ်ဝဲဒၣ် nuclear လၢအကီၢ်ပူၤဒီး အဝဲ uranium သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်စးထီၣ်ခူၣ်ဝဲဒၣ်လၢခူၣ်ဝဲဒၣ်လ့ ဃုဝဲဒၣ် nuclear အသဟီၣ် uranium သ့ၣ်တဖၣ်န့ၣ် ဖဲမုၢ်န့ၣ် ကီၢ်ပာ်ဖှိၣ်သးအိၣ်ဝဲဒၣ်စှၤဘ့ၣ်လၢအမ့ၢ်ဝဲဒၣ် အမဲရကၤ အ့ကလံၤ France, Germany, Russia တရူးဒီး တရူးန့ၣ်လီၤ. အဝဲဒၣ်အဃိန့ၣ်လၢ Iran မ့ၢ်နီၤ ဖဲန့ၣ်ကိးဝဲဒၣ်လၢ P5 plus, P, what's wrong with my တၢ်ဂီၤမူအဘၣ်လဲၣ် အလိၣ်တၢ်လီၤ တန့ၢ်ဒီး ဆၢကတီၢ်ဖဲဖဲန့ၣ် ဟီဒ်န့ၣ် ပကတဲဒ်လဲၣ် အဝဲခီဖျိသးလၢ ယကက့ၤအီၣ်ဒိၣ်ဒီးယတၢ်ဂီၤမူ ဆၢကတီၢ်ဖဲဖဲန့ၣ် အဝဲဒၣ်ဘၣ်ဝဲဒၣ်လၢ project တခါန့ၣ် ဖဲ2005 န့ၣ်မ့ၢ်နီၤ ဘၣ်ဆၣ်သနာ်က့ဒီးလၢလီၢ်ခံန့ၣ်နီၤ အဝဲဒၣ်ဖဲ2015 န့ၣ်နီၤ အဝဲဒၣ်အံၣ်စရ့လးထံၣ်ဝဲဒၣ်လၢ ကီၢ်တရၢအံၤကွၢ်လီၤအမဲာ်ဒီး မၤဝဲဒၣ် project တခါအံၤ တမ့ၢ်တၢ်လၢအဘၣ်တၢ်သိၣ်တၢ်သီဘၣ် ကမ့ၢ်ဝဲဒၣ်တၢ်လၢအဝဲခဲကအုန့ၣ် Iran န့ၣ် မ့ၢ်ပၢဝဲဒၣ် nuclear ဒီး nuclear မ့ၢ်အိၣ်မ့ၢ်နီၤ သ့ၣ်တဖၣ်န့ၣ်မ့ၢ်အိၣ်ဒီး အဝဲကဟဲထီဒါအီၤ နးန့ၢ်အလီၢ်တမ့ၢ်ဧါ. အဃိဒီး Netanyahu တဲဝဲဒၣ်လၢ Netanyahu တဲဝဲဒၣ်လၢ တၢ်ဖံးတၢ်မၤသ့ၣ်တဘၣ်ဘၣ်မ့ၢ်နီၤ ဒီးဖဲန့ၣ်အဆၢကတီၢ်နာ်က့န့ၣ် Donald Trump ဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢ Donald Trump န့ၣ် ပၢတၢ်ဖဲ2018 ယါနီၤ အဃိန့ၣ်ဒီး တချုးလၢ2018 ဘၣ်န့ၣ်ဒီး Donald Trump ပၢတၢ်စူၤဖဲဖဲန့ၣ် ပတဲတမံၤလၢအမဲရကၤသ့ၣ်နီၤ ဖဲန့ၣ် အမဲရကၤန့ၣ် ထုးဟးထီၣ်ကွံာ်အသးလၢ P5+1 project လၢဘၣ်ဃးဒီး Iran အမၤတၢ် nuclear project တခါန့ၣ် အမဲရကၤထုးထီၣ်ကွံာ်အသးန့ၣ်လီၤ. ခီဖျိသးလၢဆၢကတီၢ်သ့ၣ်တဖၣ်န့ၣ် ဟီဒုဒီး တမ့ၢ်ဝဲဒၣ် project လၢအဂ့ၤဘၣ်. ဒီးအမဲရကၤဟီဒုဒီးလၢအပူၤကွံာ်ဟီဒုဒီး ဘၣ်လၢတ sanction ဝဲဒၣ် Iran ဒံးဘၣ်မ့ၢ်နီၤ. ဘၣ်ဆၣ်န့ၣ်တဖျဲန့ၣ် ခီဖျိသးလၢအမဲရကၤ Donald Trump ထီၣ်ပၢတၢ်ဝံၤလီၢ်ခံဒီး Donald Trump ထုးဟးထီၣ်ကွံာ်အသးန့ၣ်လီၤ. အဝဲန့ၣ်တၢ်မၤအသးအခါ ဒီးဖဲ2021န့ၣ်ဒီး ဘၣ်ဝဲဒၣ်ဖဲ တၢ်ဒုးလၢ Syria လၢပကိးဝဲဒၣ် Syria civil war ဆၢကတီၢ်ဖဲန့ၣ် Russia နာ်က့န့ၣ် ပျဲလီၤဝဲဒၣ် အဝဲဒၣ်အသုးလဲၤဒုးစၢၤတၢ်နီၤ အဝဲဒၣ် Wagner လဲၤဒုးစၢၤတၢ် ဖဲန့ၣ် Syria တၢ်ဒုးလၢ civil war ဆၢကတီၢ်န့ၣ် ဖဲန့ၣ် အဝဲဒၣ်အံၣ်စရ့လးတဲဝဲဒၣ်သးဝဲန့ၣ် သးတမၤဘၣ်ထွဲသး သးတမၤဘၣ်ထွဲသးသးဃုာ်ဒီးအဝဲဒၣ် Syria တၢ်ဒုးတၢ်ယၤဘၣ်နီၤ ဘၣ်ဆၣ်သနာ်က့ဒီးလၢလီၢ်ခံဒီးတဆီတဆီန့ၣ်နီၤ ခီဖျိသးလၢ Hezbollah သ့ၣ်တဖၣ်န့ၣ် အိၣ်ဝဲဒၣ်ဖဲ Lebanon အိၣ်ဝဲဒၣ်ဖဲ Lebanon ကလံၤစိးဒီးခးလီၤတၢ်ဖဲန့ၣ်ဒီး အဝဲခးလီၤသးဒီး Lebanon ဖဲန့ၣ်ဘျီဒီးလၢလီၢ်ခံနာ်က့န့ၣ် Syria ဖဲလၢတၢ်ဒုးဖဲ Syria တၢ်ဒုးနာ်က့န့ၣ် အံၣ်စရ့လးနာ်က့န့ၣ် တဲဝဲဒၣ် ဖဲန့ၣ်ခီန့ၣ် ဘၣ်ဝဲဒၣ်ဒီသိၣ်ဒီမုၢ်ဝဲဒၣ်ဒီး Saudi မ့ၢ်နီၤ Saudi ဒီသိၣ်ဒီမုၢ်လိာ်သးဂ့ၤမး ဒီးစၢ်လၢ Saudi န့ၣ် တဘၣ်လိာ်သးဒီး Iran ဘၣ် ဒ်ဖးယံာ်လံ ဒ်သိးပတဲန့ၣ်ဒီး ဖဲလၢ Syria တၢ်ဒုးအဆၢကတီၢ်လၢ civil war န့ၣ်နီၤ ဒ်သိးပတဲန့ၣ် Russia နာ်က့န့ၣ် ဆှၢဃီၤဝဲဒၣ်ပှၤလဲၤခးတၢ် လဲၤဒုးတၢ်ဖဲန့ၣ်န့ၣ် ဘၣ်ဆၣ်န့ၣ် အံၣ်စရ့လးတဲဝဲဒၣ်လၢ သးတမၤဆူၣ်သးသးဘၣ် ဒီးသးတမၤဘၣ်ဃးဝဲဒၣ်သးသးလၢ Syria တၢ်ဒုးဘၣ် ဘၣ်ဆၣ်သနာ်က့ဒီး အံၣ်စရ့လးဒ်န့ၣ် ခးဃီၤတၢ်တဘျုးကယၤညါ ဖဲ2013 ဘၣ်မနုၤဃိလဲၣ် Syria တၢ်ဒုးန့ၣ် တံာ်တာ်ဝဲဒၣ်တဘျုးနံၣ်ညါစ့ၢ်ကီးမ့ၢ်နီၤ စးထီၣ်ဖဲ2013 ဒီးဖဲ2013အနံၣ်န့ၣ်နီၤ တဲဝဲဒၣ် အံၣ်စရ့လးနာ်က့န့ၣ် တဲဝဲဒၣ်လၢတမၤဘၣ်ဘျးအသးဘၣ် ဘၣ်ဆၣ်သနာ်က့ဒီး အဝဲခးဃီၤတၢ်ဆူ Syria န့ၣ်နီၤ မျိာ်သၣ်န့ၣ် အဘျီလၢအကယၤညါနီၤ တဘျုးကယၤညါစ့ၢ်ကီးန့ၣ်လီၤ. ဒီးတဆီတဆီဒ်သိးပတဲန့ၣ်မ့ၢ်နီၤ အၡိရမၤတၢ်သ့ၣ်တဖၣ်န့ၣ် လၢတဖု ဟဲခးတၢ်တဖု လၢဖုဟဲခးဖဲဘျးစဲလိာ်သးတဆီတဆီဒီး တုၤလၢခဲခဲန့ၣ်နကွၢ်မ့ၢ်နီၤ တုၤလၢခဲခဲန့ၣ်နကွၢ်န့ၣ် လၢဝဲဒၣ်အကတၢၢ်တဘျီလၢ အံၣ်စရ့လးခးဃီၤဝဲဒၣ်တၢ်ဆူ Iran န့ၣ် Iran တဲတမၤဆၢဘၣ် ဘၣ်ဆၣ်သနာ်က့တနံၤညါအံၤန့ၣ် တၢ်ကစီၣ်ပာ်ဖျါန့ၢ်ပှၤတခါလၢ လၢကီၢ် Iran အပူၤန့ၣ်နီၤ ပှၤအိၣ်ဝဲဒၣ်တဖုစ့ၢ်ကီး လၢအဝဲခးလီၤအသးဒီးအဝဲ Iran အပူၤန့ၣ် ခးလီၤစ့ၢ်ကီးအသးဒီး Iran နီၤ ပှၤတဖုန့ၣ် ဟီဒုန့ၣ် မ့ၢ်ပှၤမတၤဒုအဖုလဲၣ် တၢ်တ confirm လီၤတံၢ်လီၤဆဲးဘၣ် ခးလီၤသး တၢ်ဘၣ်ဒိဘၣ်ထံးအိၣ်ထီၣ်ဝဲဒၣ်အဖၢမုၢ် ဘၣ်ဆၣ်သနာ်က့ အံၣ်စရ့လးဒီးအဝဲတဲဆိပှၤကလဲၣ် သးဝဲသးတသ့ၣ်ညါထွဲတၢ်နီတမံၤဘၣ် တဘၣ်ဃူဘၣ်ဃးသးနီတမံၤ ဘၣ်ဝဲလၢတၢ်ကလဲၤထီၣ်ထီထီၣ်မ့ၢ်နီၤ အဃိသတးန့ၣ်ဒီး ခဲခဲအံၤကဲထီၣ်သးအဖၢမုၢ်ဒီးလၢခံမး တၢ်ကပာ်ဖျါန့ၢ်ပှၤအါထီၣ်တစဲး မ့ၢ်မတၤဒုအဖှဲးကဒီးဒီး လၢ Iran အပူၤဒီး Iran ကဒီး ဒ်သိးတဲန့ၣ် ပမ့ၢ်တဲပှၤတရၢန့ၣ် အဂ့ၢ်န့ၣ် အအိၣ်ထဲအဆိးလီၤ အတဆိးဘၣ်တအိၣ်နီတခါဘၣ်ဒီးအဖုနာ်က့န့ၣ် ရမၤ တၢ်လၢအဖုဒ်ရၤန့ၣ် အဒ်ဆိးလီၤဘျီန့ၣ် တပာ်ကမၣ်လိာ်သးနာ်က့န့ၣ် န့ၢ်ဂၤဆီၣ်လၢဂၤ လၢဂၤဆီၣ်လၢဂၤဆီၣ်လိာ်သးဖဲဖဲန့ၣ်မ့ၢ်နီၤ အဝဲန့ၣ်န့ၣ် တၢ်ဆိးတၢ်ဆဲးလၢ Middle East သ့ၣ်တဖၣ်န့ၣ်ဒီး ပထံၣ်ဘၣ်မ့ၢ်နီၤ တခီမ့ၢ်တခီမ့ၢ်ဖးယံာ်ဖးယီၤ တဆီတဆီဆီဒီးတုၤကီးဝဲဒၣ်လၢခဲခဲအံၤကတၢၢ်တဘၣ်မ့ၢ် အကတၢၢ်အခါဖဲလဲၣ်အီၤဒီး ပတသ့ၣ်ညါဘၣ်ဝဲဒၣ်န့ၣ်ဘၣ်နီၤ အဝဲန့ၣ်တၢ်မၤအသးတခါ ဒီးတနံၤညါအံၤန့ၣ် သမူသကိးသ့ၣ်နီၤ အီ မ့ၢ်ဝဲသ့ၣ်ဧါ ယတၢ်အိၣ်ဒံးတခါဒံး ယတၢ်အိၣ်ဒံးတခါဒံးလၢယသးတဲဝဲဒၣ်လၢ ပကဒုးနဲၣ်လီၤသး What's wrong with my computer? ယ computer ဘျီအဘၣ်မနုၤလဲၣ် ယကျီတၢ်ဂီၤမူဒီး န့ၢ်က့ၤတဝးတဝး ယတသ့ၣ်ညါ ယတန့ၢ်ဆဲးဘၣ် ခီဖျိသးလၢပတဲဝဲဒၣ်တၢ်သဘံၣ်သဘုၣ်လၢ Iran ဒီးအံၣ်စရ့လးအဃိန့ၣ် ခဲခဲန့ၣ် ပကဟဲရှဲန့ၢ်လိာ်သးတစဲးတမှဲၤဘၣ်ဃးဝဲဒၣ် တစဲးတမှဲၤဘၣ် နီၢ်ကီၢ်တၢ်တခါအံၤနီၤ အဝဲဒၣ် report ဖဲ2024အနံၣ်လၢပာ်ဖျါဝဲဒၣ်မ့ၢ်နီၤ ခီဖျိသးလၢပှၤဘၣ်ယိၣ်ဝဲဒၣ်လၢတၢ်ဒုးဒီး Iran ဒီးအံၣ်စရ့လးကကဲထီၣ်ဖဲ ပကကွၢ်ဝဲဒၣ် ပှၤတၢ်ဂံၢ်တၢ်ဘါ ပှၤနီၣ်ဂံၢ်နီၣ်ဒွးလၢတၢ်ခံကပၤလၢာ်မ့ၢ်နီၤ အဃိန့ၣ် နမ့ၢ်ထံၣ်ဝဲဒၣ်အံၣ်စရ့လးနီၣ်တယၢ်ဒီး အဝဲန့ၣ်အံၣ်စရ့လးလီၤ နမ့ၢ်ထံၣ်ဝဲဒၣ် Iran နီၣ်တယၢ်ဒီး အဝဲန့ၣ် Iran န့ၣ်လီၤ. ဒီးပမ့ၢ်က့ၤကွၢ်လၢပှၤခံဂၤအံၤန့ၣ်နီၤ နက့ၤကွၢ်လၢအကီၢ်ဒီးဒိၣ်ဆံးဖးဒိၣ် နက့ၤကွၢ်လၢအဝဲဒၣ်အ population နီၤ ထံဖိကီၢ်ဖိနီၣ်ဂံၢ်နာ်က့န့ၣ် ကွၢ်ဝဲဒၣ်ဖးဒိၣ် ဘၣ်မနုၤဃိလဲၣ်နီၤ တၢ်လၢအံၣ်စရ့လးခဲခဲန့ၣ် အပှၤနီၣ်ဂံၢ်အိၣ်ဝဲဒၣ်ထဲခွံကကွဲၢ်ဧိၤလီၤနီၤ population န့ၣ် ခံကကွဲၢ်လီၤ မ့မ့ၢ်လၢ Iran န့ၣ် အိၣ်ဝဲဒၣ်88.9 မ့ၢ်နီၤ population လၢပှၤထံဖိကီၢ်ဖိနီၣ်ဂံၢ်န့ၣ် ကွၢ်ဝဲဒၣ်အဖးဒိၣ်ညါ ဒီးဖဲန့ၣ်ဒီးစုကဝဲၤတခါဒီးတခါန့ၣ်နီၤ ပမ့ၢ်က့ၤကွၢ်ဒီးအကဖျါဝဲဒၣ်ဖဲန့ၣ်စ့ၢ်ကီးနီၤ တၢတၢတခါဒီး သုးနီၤ ဒ်သိးလၢသုးသုးသ့ၣ်န့ၣ် သုးလၢအဟူးဂဲၤဝဲလၢတၢ်ဒုးတၢ်ယၤသ့ၣ်တဖၣ်ဒီး နက့ၤကွၢ်ဒီးအံၣ်စရ့လးဒီး တကလီၢ် တကလီၢ်ဘျဲၣ်မ့ၢ်ယၤလဲၣ်န့ၣ် Iran ဒီးဃုကလီၢ်ဘျဲၣ် ဒီးနက့ၤကွၢ်ဒီးလၢခါအံၤဟီဒုဒီး ကဘီယူၤ မ့ၢ်ဘၣ်ကဘီထံလာ် ကဘီထံလာ် submarine န့ၣ်နီၤ အဝဲဒၣ်အံၣ်စရ့လးဒီးတၢ်အိၣ်ဝဲဒၣ်ယဲၢ်ဘ့ၣ်ဒီး Iran ဒီးတၢ်အိၣ်ဝဲဒၣ်19 ဘ့ၣ်ညါန့ၣ်လီၤ. ဒီးဒ်န့ၣ်အသိးနီၤ အဝဲကဘီယူၤခးတၢ် ကဘီယူၤခးတၢ်ဟီဒုဒီး အံၣ်စရ့လးတၢ်အိၣ်ဝဲဒၣ်241 ဘ့ၣ် Iran တၢ်အိၣ်ဝဲဒၣ်186 ဘ့ၣ်မ့ၢ်နီၤ ဒီးမ့မ့ၢ်တဲလၢကဘီယူၤခးတၢ် ကဘီယူၤတၢ်လီၤမ့ၢ်ပှၢ်ဒီး ပမ့ၢ်က့ၤကွၢ်လၢအံၣ်စရ့လးန့ၣ် အတၢ်န့ၣ် FFF လဲၤလဲၤလီၤမ့ၢ်နီၤ ဟဲဝဲဒၣ်လၢအမဲရကၤလဲၤလဲၤလီၤ F-15 F-16 F-35 မ့ၢ်ယါ အဝဲအံၤန့ၣ်န့ၣ် ဟဲဝဲဒၣ်လၢအမဲရကၤဒီး မ့ၢ်ဝဲဒၣ်ကဘီယူၤလၢ ဘီယူၤခးတၢ်မ့ၢ်ဂ့ၤ ကဘီယူၤတၢ်လီၤမ့ၢ်ပှၢ်ဂ့ၤလၢအပတီၢ်ထီ လၢအပိာ်ထီၣ်ဝဲဒၣ်သီခဲခဲလၢအမဲရကၤတၢ်န့ၣ် ကတၢ်လၢအဂ့ၤဒိၣ်မး ဒီးမ့မ့ၢ်လၢအဝဲဒၣ် Iran တၢ်န့ၣ် 186 ဘ့ၣ်ဟီဒုန့ၣ် မ့ၢ်မနုၤမ့ၢ်မတၤ မ့ၢ်အမျိုးအစားမတၤလဲၣ်ဟီန့ၣ် တၢ်တပာ်ဖျါလီၤတံၢ်လီၤဆဲးဘၣ်မ့ၢ်နီၤ ဘၣ်ဆၣ်သနာ်က့ဒီး ဆိကမိၣ်သးတကညးန့ၢ်ဝဲဒၣ် F တရၢအံၤဒံးမ့ၢ်နီၤ အန့ၣ်တခါဒီး ဒ်န့ၣ်အသိးကျိၣ်စ့နာ်က့နီၤ ကျိၣ်စ့နာ်က့န့ၣ် မ့ၢ်က့ၤကွၢ်က့ၤဟီဒုန့ၣ် အံၣ်စရ့လးဟီဒုဒီး အဆံးန့ၢ် Iran ဘၣ်ဆၣ်သနာ်က့န့ၣ် က့ၤကွၢ်လၢအသူဝဲဒၣ်စ့သ့ၣ်တဖၣ်န့ၣ်န့ၣ် လၢအဝဲတၢ်သုးမုၢ်သံၣ်ဘိအဂီၢ်န့ၣ်နီၤ အါန့ၢ်ဝဲဒၣ် Iran သူဝဲဒၣ်န့ၣ်လီၤ. အဃိန့ၣ်ဒီး ပနာ်ဝဲဒၣ်လၢ Iran န့ၣ် အံၣ်စရ့လးန့ၣ် အဝဲအတၢ်စုတၢ်ကဝဲၤန့ၣ် ဂ့ၤဒိၣ်န့ၢ်ဝဲဒၣ် Iran ဘၣ်မနုၤအဃိလဲၣ် အသုးကျိၣ်သုးစ့သ့ၣ်တဖၣ်ဒီး အဝဲအါန့ၢ်ဝဲဒၣ် Iran န့ၣ်လီၤ. Iran ဒီး ပထံၣ်ဘၣ်အါလၢ drone သ့ၣ်မတၤသ့ၣ်ဒီး အဝဲဒၣ် missile ဒုးအိၣ်မးတကလုာ်ခံကလုာ်သၢကလုာ်မ့ၢ်ဧါ. အဃိဒီးစ့ဒီး 24,000 အကကွဲၢ် 24,000 လၢကဒီး အကကွဲၢ် 9900 မ့ၢ်နီၤ လၢအဝဲဒၣ် Iran တခီပၤ ဒ်န့ၣ်အသိးက့ၤကွၢ်ဒီးလၢခီပၤန့ၣ် ဘၣ်ဃးလၢ nuclear နီၤ nuclear ဒုးဒီး ပသ့ၣ်ညါဝဲဒၣ်လၢ အံၣ်စရ့လးန့ၣ် အိၣ်ဝဲဒၣ်ဖျၢၣ်ဃိးဆံ ဖဲတၢ်ပာ်ဖျါန့ၢ်ပှၤမ့ၢ်နီၤ တၢ်ပာ်ဖျါန့ၢ်ပှၤအဖျၢၣ်ဃိးဆံ Iran ဒုးတအိၣ်နီတဖျၢၣ်ဘၣ်နီၤ zero လီၤနီၤ မ့ၢ်မံနီၤ တအိၣ်ဘၣ် ဃိးဆံဖျၢၣ်လၢမ့ၢ်ဝဲဒၣ်အံၣ်စရ့လးဒီး တဲဝဲဒၣ်ဒ်အံၤနီၤ အံၣ်စရ့လးန့ၣ် အတၢ်ဃိးဆံဖျၢၣ်န့ၣ် အဖျၢၣ် 50 န့ၣ် ထီ ပတဲတ့ၢ်မးလၢအဖျၢၣ် 50 န့ၣ် အိၣ်ပာ်လၢ standby လီၤ အိၣ်ဝဲဒၣ်လၢတၢ်ထီထီၣ်ဃာ်ဝဲဒၣ်လၢမျိာ်သၣ် မျိာ်သၣ်မ့ၢ်ဝဲတၢ်ထီထီၣ်ဃာ်သးလၢမျိာ်အလိၤလံမ့ၢ်နီၤ engine အလိၤလံ အိၣ်လီၤနတူၢ်လီၤခလိာ်အဖးစဝဲဒီးယူၤထီၣ်လီၤမ့ၢ်နီၤ အဖျၢၣ် 50 န့ၣ် အိၣ်ကတီၤဘၣ်သးလၢ ready လီၤနီၤ တဲဝဲဒၣ်ကကန့ၣ် ဒီးပမ့ၢ်က့ၤကွၢ်က့ၤဒီးခဲခဲအံၤဒီး အဝဲန့ၣ်န့ၣ်နီၤ အဝဲ ကျိခးတၢ်သ့ၣ်တဖၣ်မ့ၢ်နီၤ ကျိခးတၢ်သ့ၣ်တဖၣ်လၢအဝဲဒၣ် ခးတၢ်ယံၤသ့ၣ်တဖၣ်န့ၣ်မ့ၢ်နီၤ rocket launcher သ့ၣ်တဖၣ်န့ၣ်န့ၣ် အဝဲဒၣ်အံၣ်စရ့လးန့ၣ် အိၣ်ဝဲဒၣ် 153 နီၤ 153 နီၤ ဒီးမ့မ့ၢ်လၢအဝဲဒၣ်အယဲၢ် Iran န့ၣ် အိၣ်ဝဲဒၣ်နွံနွံနွံယဲၢ်မ့ၢ်နီၤ 775 စိစိန့ၣ်လီၤ ခိၣ်န့ၣ်လီၤ. က့ၤကွၢ်ဒီးလၢအဖီလာ်လၢ ဟဲကွၢ်လၢပာ်ဃာ် ကါထဲးနာ်က့န့ၣ်နီၤ တဲဝဲဒၣ်အံၣ်စရ့လးန့ၣ် တၢ်အိၣ်ဝဲဒၣ် 1996 ခိၣ်ဒီး မ့မ့ၢ်လၢ Iran န့ၣ် အိၣ်ဝဲဒၣ် 1370 ခိၣ် စှၤန့ၢ်ဝဲဒၣ်အံၣ်စရ့လးတစဲးဖိန့ၣ်လီၤ. ဒီးဒ်န့ၣ်အသိးနီၤ အဝဲ helicopter โจมตี လၢအမ့ၢ်ဝဲဒၣ် โจมตี လၢအမ့ၢ်ဝဲဒၣ် helicopter ခးတၢ်တရၢန့ၣ်မ့ၢ် တမ့ၢ်လၢ helicopter တီဝဲဒၣ်ပှၤကညီတရၢန့ၣ်ဘၣ်. အဃိန့ၣ်ဒီး အံၣ်စရ့လးတၢ်အါန့ၢ်ဒၣ် Iran အံၣ်စရ့လးတၢ်အိၣ် 48 ဘ့ၣ် Iran တၢ်အိၣ် 13 ဘ့ၣ်န့ၣ်လီၤ. ဒီးယတဲဝဲဒၣ်ကဘီယူၤ F ခါန့ၣ် ယနီၣ်ဘၣ်လၢခဲခဲအံၤ သမူသကိးသ့ၣ် မြဝတီ န့ၣ်ဧါ တၢ်ဟဲထီၣ်က့ၤဝဲဒၣ် မြဝတီ ခဲခဲအံၤ စ့ၢ်ကီးဟဲထီၣ်မ့ၢ်အလီၤပျဲလီၤဝဲဒၣ် ပနၢ်ဟူစ့ၢ်ကီးဝဲဒၣ် စိဝဲန့ၣ် ဘၣ်ဒိ မ့ၢ်အလီၤဘၣ်ဒိ ဘၣ်ဆၣ်နာ်က့ဒီး ပျဲလီၤဝဲဒၣ်လၢအပှၤဟဲလီၤဝဲဒၣ်လၢ သုးက့သၢဘ့ၣ်လၢမ့ၢ်ဝဲဒၣ် မိၢ်ရှါဒီး ဟဲစ့ၢ်ကီးဝဲဒၣ်လၢ ကယံာ်မ့ၢ်နီၤ လၢပှၤကညီ တၢ်လဲၤဆီလီၤသးသုးတရၢန့ၣ် ဟဲလီၤဝဲဒၣ်လၢဒ်သိးခဲကဲ ဟဲထီၣ်ဟံးက့ၤဝဲဒၣ် မြဝတီ န့ၣ် ခးလဲၤလိၤလံ ပသ့ၣ်ညါမ့ၢ်နီၤ ဒီး မ့ၢ်အီၤလဲၤပျဲလီၤဝဲဒၣ်ကဘီယူၤလၢပသ့ၣ်ညါဝဲဒၣ် MiG-35 မ့ၢ်နီၤ Russia ကဘီယူၤဒီးအဝဲဒၣ် helicopter ခးတၢ်လၢ Mi-35 စ့ၢ်ကီး ဒီးအဃိန့ၣ်ဒီး ပမ့ၢ်က့ၤကွၢ်ဃီဒီးလၢန့ၣ်ခီပၤန့ၣ် အန့ၣ်ဖျါရှဲရှဲလီၤမ့ၢ်နီၤ ဖျါရှဲရှဲလီၤလၢအဝဲဒၣ် ကီၢ်ပယီၤဒီး လၢမ့ၢ်အီၤလဲၤဒီးမတၤအိၣ်လၢအလီၢ်ခံလီၤ အိၣ်ဝဲဒၣ်တရူးဒီး Russia လီၤတံၢ်လံ ဖဲလၢခူကဲထီၣ်သးဝံၤအလီၢ်ခံန့ၣ် အဝဲ ခူကဲထီၣ်သးဝံၤအလီၢ်ခံန့ၣ် မ့ၢ်အီၤလဲၤန့ၣ် ပှ့ၤဝဲဒၣ်တၢ်စုတၢ်ကဝဲၤလၢတရူးကီၢ်န့ၣ် တရူးအအိၣ် မ့ၢ်ဘၣ် Russia အအိၣ်န့ၣ်နီၤ Russia အအိၣ်န့ၣ် အကကွဲၢ် 400 ဘျဲၣ် dollar နီၤ အကကွဲၢ် 400 ဘျဲၣ် လီၤပှ့ၤဝဲဒၣ်လၢတရူးအိၣ်န့ၣ် အကကွဲၢ် 200 ဘျဲၣ် အဝဲန့ၣ် UN ပာ်ဖျါဝဲဒၣ်မ့ၢ်နီၤ အဃိသတးဒီး ဒ်သိးပတဲန့ၣ် စုကဝဲၤသ့ၣ်တဖၣ်န့ၣ်ဒီး ဒ်သိးကဘီယူၤသ့ၣ်တဖၣ်န့ၣ် ဟဲဝဲဒၣ်လၢ Russia အအိၣ်လီၤ တၢ်စုထီၣ်ဝဲလၢအဃၢသ့ၣ်တဖၣ်န့ၣ် အါတက့ၢ် ဟဲဝဲဒၣ်လၢ Russia အအိၣ်လီၤဒီး ခဲကဲန့ၣ် ကွၢ်လၢကီၢ်ပယီၤ အကီၢ်ပယီၤအကီၢ်တခီပၤ မြဝတီ ထံဝၣ်ခီလၢကီၢ်ပယီၤတခီပၤန့ၣ်ဒီး အဝဲဒၣ်ဟဲခးဒၣ်လၢ MiG-35 ဟဲခးဒၣ်လၢ helicopter M-35 35 စ့ၢ်ကီးဒီး နမ့ၢ်က့ၤကွၢ်ဒၣ်လၢ မြဝတီ လၢယိၤကီၢ်တခီပၤဒီး လၢန့ၣ်န့ၣ် ယိၤနာ်က့ပျဲထီၣ်ဝဲဒၣ်ကဘီယူၤ F-16 အဃိန့ၣ် ကဘီယူၤ F-16 အဖဲလီၤဟဲလၢအမဲရကၤမ့ၢ်ဧါ ယိၤဝ့ၤဝီၤဒီသဒၢဝဲဒၣ်ထံဖိကီၢ်ဖိဖဲန့ၣ် ပာ်ဖျါထီၣ်ဝဲဒၣ်နီၤ တၢ်ဒီသဒၢဒၣ်ထံအကီၢ်နီၤ အဃိန့ၣ် ပမ့ၢ်ကွၢ်အီၤဒုဒီး ဖျါရှဲရှဲစ့ၢ်ကီးန့ၣ်လီၤနီၤ ယိၤတကပၤဒီး မတၤအိၣ်လၢလီၢ်ခံလီၤနီၤ ယိၤန့ၣ် အမၤသရၣ်လၢမတၤလီၤ ယိၤန့ၣ်ဒီး အစုကဝဲၤသ့ၣ်တဖၣ်န့ၣ် ဟဲဝဲဒၣ်လၢအမဲရကၤ ဒီးမ့မ့ၢ်လၢကီၢ်ပယီၤဒုဒီး အစုကဝဲၤသ့ၣ်တဖၣ်န့ၣ် ဟဲဝဲဒၣ်လၢတရူးဒီး Russia အဝဲန့ၣ်န့ၣ် ဖျါရှဲရှဲလီၤနီၤ မတဂၤအိၣ်ဒီးမတဂၤ မတဂၤအိၣ်ဒီးမတဂၤနီၤ ယိၤနာ်က့ဒီး မၤဝဲဒၣ်ဂ့ၤတၢ်က့နီၤ ဘၣ်ဆၣ်န့ၣ် ပသ့ၣ်ညါလၢခဲကဲဒု တၢ်ဖှီၣ်တၢ်နးလၢထံဖိကီၢ်ဖိသ့ၣ်တဖၣ်ဟဲစံၣ်ထီၣ်ဝဲဒၣ်ဖးအါညါဒီးယိၤန့ၣ် ကတီၤဝဲဒၣ်တၢ်လီၢ်တၢ်ကျဲလၢကတူၢ်လိာ်ဝဲဒၣ် ဒုက္ခသည်သ့ၣ်တဖၣ်န့ၣ်န့ၣ် ပှၤနီၣ်ဂံၢ်လၢ တကလီၢ်ယၤဘၣ်ယၤ ပာ်ဝဲဒၣ်ကဲန့ၣ် ကတီၤဃာ်ဝဲဒၣ်အလီၢ်ကျဲ မ့ၢ်ကဒိအိၣ်ဆံးဆံးမီၢ်ဒီးပတသ့ၣ်ညါဘၣ် IDP သ့ၣ်တဖၣ်န့ၣ် အါမး တဲတဲတဲလဲၤဖျိကဒီးလၢ မြဝတီ ကဒီး အဝဲန့ၣ်တခါ ဘၣ်ဒ်န့ၣ် ယကလဲၤဝဲဒၣ်ဆူတၢ်ကစီၣ်တၢ်မဲာ်ညါတခါ သမူသကိးသ့ၣ်နီၤ ယဆိကမိၣ်သးလၢ ယကျီပာ်ဃာ်တၢ်ဂီၤမူန့ၣ်န့ၢ်ဘၣ်ဆၣ်နာ်က့တန့ၢ်လၢၤဘၣ်ဒီး ယကဟဲက့ၤတဲဝဲဒၣ်ကဲအံၤန့ၣ်လီၤ. တၢ်မၤသးကဲအံၤ အဝဲ တနံၤညါအံၤ တၢ်ကစီၣ်ပာ်ဖျါန့ၢ်ပှၤလၢ အဂၤတခါကဘၣ်ဃးဝဲဒၣ်လၢ Ukraine နီၤ Ukraine န့ၣ် အဝဲ ခဲခဲအံၤန့ၣ် စ့တခါလၢပတဲဝဲဒၣ်အိၣ်ကတးထီဝဲဒၣ်လၢဘျီၣ်ဒိၣ်အပူၤဖဲအမဲရကၤ Congress မ့ၢ်နီၤ Conference န့ၣ် အဝဲဒၣ် ခဲခဲအံၤန့ၣ် ဖျိလံ စ့လၢပှၤကဟ့ၣ်လီၤဝဲဒၣ် Ukraine အကကွဲၢ် 500 ဘျဲၣ်ခါန့ၣ်န့ၣ် 500 ဘျဲၣ်သ့ အကကွဲၢ် 50,000 ဘျဲၣ် အကကွဲၢ် 5000 နီၤ တခါန့ၣ်န့ၣ်နီၤ တဲဝဲဒၣ်ဖျိလံနီၤ. အဃိန့ၣ် ဒ်သိးပတဲန့ၣ်နီၤ Ukraine န့ၣ် အပူၤကွံာ်န့ၣ် ဃ့ဃ့ဃ့ပသံလီၤ ကဘီယူၤဃ့ဃ့ဝဲဒၣ်ကျိဒီသဒၢဃ့လဲၤလိၤလီၤမ့ၢ်ဧါ. ဒီးဖဲအကတၢၢ်မဟါ ဖဲအဘူးကတၢၢ်မဟါတနံၤနီၤ CIA လၢအမဲရကၤမးန့ၣ် ဒုးပလီၢ်စ့ၢ်ကီးဝဲဒၣ်လၢတၢ်အိၣ်ဖှိၣ်အပူၤလၢက့လၢနကဟ့ၣ်လီၤဝဲဒၣ် Ukraine တခါန့ၣ် နဒုးဖျိအီၤမ့ၢ်တသ့ နဒုးဟ့ၣ်လီၤမ့ၢ်တသ့ဘၣ်န့ၣ်ဒီး အဝဲန့ၣ်တၢ်ကီတၢ်ခဲဟဲတုၤလၢမနုၤမနုၤမတၤနီၤ တဲတဲတဲတခူၣ်လီၤသး ဖဲန့ၣ်တပျၢ်လၢတၢ်အိၣ်ဖှိၣ်အပူၤဒီး လၢလီၢ်ခံကတၢၢ်ဒီးက့ခါန့ၣ် ဖျိဝဲဒၣ်န့ၣ်လီၤနီၤ. ဘၣ်မနုၤအဃိလဲၣ် CIA မးဟဲဒုးပလီၢ်ဒံး ဒီးလၢအဝဲဒၣ် လၢ NATO တခီပၤန့ၣ်က့န့ၣ် ဒုးပလီၢ်စ့ၢ်ကီးဝဲအဃိန့ၣ် ခဲခဲန့ၣ် ပကနၢ်ဟူဘၣ်ဝဲဒၣ်လၢ Ukraine ဟီဒုဒီး ပတဲတမးလၢတၢ်ကစီၣ်ဟဲမုာ်ထီၣ်တစဲး အဝဲ က့ခါန့ၣ်ဒီးဖျိလံ. အဃိန့ၣ် အမဲရကၤကဆှၢလီၤဝဲဒၣ်တၢ်စုဒၣ်ဝဲၤလၢအဒိၣ်ဒီးအဃၢသ့ၣ်တဖၣ်န့ၣ် အါတိၢ်အါယၤအသီတဘျီန့ၣ်လီၤ. ကလဲၤလီၤဝဲဒၣ် Patriot မ့ၢ်ဧါ ကျိဒီသဒၢ, ကလဲၤလီၤဒီးကျိချံပှၤသၣ်နီၤ, ကလဲၤလီၤဒီး drone နီၤ, တၢ်သ့ၣ်တဖၣ်အါမး, ဒီးတကတီၢ်ဃီလၢ Europe လၢ NATO နာ်က့န့ၣ်နီၤ ကၠီၣ်ညါလီၤဝဲဒၣ်လံနီၤ, အဝဲသ့ၣ်ခဲန့ၣ်နာ်က့န့ၣ် သူဝဲဒၣ်ကျိၣ်စ့လၢအဖီၣ်ဃာ်ဝဲဒၣ်သ့ဃာ်ဝဲဒၣ် အဝဲဒၣ် Russia တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် ဒီးစ့အ့ၣ်စ့တိသ့ၣ်တဖၣ်န့ၣ် ထုးထီၣ်ဒီးအဝဲသ့ၣ်ကဆှၢလီၤန့ၢ်ဝဲဒၣ် Ukraine အဝဲဒၣ် ကျိဒီသဒၢသ့ၣ်တဖၣ်န့ၣ်နီၤ, air defense သ့ၣ်တဖၣ်န့ၣ်ဒီးလၢအဂုၤအဂၤတၢ်လိၣ်တၢ်လဲၤသ့ၣ်တဖၣ်န့ၣ်နီၤ, ပနၢ်ဟူဘၣ်တကတီၢ်ဃီလီၤနီၤ, လၢ NATO ကလဲၤလီၤလၢအမဲရကၤန့ၣ် ကလဲၤလီၤန့ၣ်လီၤ. အဃိန့ၣ် အမဲရကၤဒီးစ့လိၣ်န့ၣ်အိၣ်တၢ်ထီၣ်သးခံလၢဘျဲၣ်ညါအဃိန့ၣ်ဒီး Ukraine ကိးပသူ, ဒီးခဲခဲဒီးဖျိလံအဃိန့ၣ်ဒီး ကဘၣ်မၤဝဲဒၣ်လၢချ့ချ့ တဲဝဲဒၣ်ကလဲၤဝဲကဆှၢလီၤဝဲဒၣ် directly လီၤနီၤ, တဲလီၤဝဲဒၣ်လၢကဆှၢလီၤဝဲဒၣ်ဆူ Ukraine အအိၣ်န့ၣ် directly လၢတၢ်စုဒၣ်ဝဲၤဃၢသ့ၣ်တဖၣ်န့ၣ် ကတူၢ်လိာ်ဝဲဒၣ် Ukraine အသီတဘျီန့ၣ်လီၤ. ဒီးဖဲဖဲန့ၣ်ဒီး Russia နၢ်ဟူဝဲဒၣ်ဒီး တမ့ၢ်တၢ်သးခုလၢအဂီၢ်ဘၣ်, ဒီးလၢ Russia တခီပၤန့ၣ်က့န့ၣ် ပာ်ဖျါထီၣ်ဝဲဒၣ်တနံၤညါအံၤန့ၣ် အဝဲသ့ၣ်လဲၤလီၤကွၢ်ဒၣ်လၢ တ့ထီၣ်ဝဲဒၣ်စုကဝဲၤလီၢ်ကျဲနီၤ, အဝဲဒၣ် Putin မ့ၢ်ဂ့ၤ တၢ်ခိတၢ်နၢ်သ့ၣ်တဖၣ်န့ၣ်ဒီး မၢဝဲဒၣ် ပှၤတ့အါထီၣ်ဝဲဒၣ်ဆူ drone ဒီးမၤဂ့ၤထီၣ်ဒၣ် drone သ့ၣ်တဖၣ်န့ၣ်, ဘၣ်မနုၤဒီးသမူသကိးခဲခဲတၢ်ဒုးဖဲလဲၣ်တၢ်ဒုးန့ၣ် ပှၤသူအါဝဲဒၣ်လၢ drone လီၤ, ပှၤသူအါဝဲဒၣ်လၢ drone လီၤနီၤ, အဃိသတးန့ၣ်ဒီး အဝဲသ့ၣ်နာ်က့န့ၣ် ကဘၣ်မၤဂ့ၤထီၣ် drone ဒီး Ukraine န့ၣ် မၤတၢ်နၢၤဒၣ်လၢ drone လၢပကိးဝဲဒၣ် FPV သ့ၣ်တဖၣ်န့ၣ်န့ၣ်နီၤ, လၢတၢၤလီၤဝဲဒၣ်မ့ၣ်ပိၢ်လၢလဲၤမၤနၢၤဝဲဒၣ် Ukraine, sorry, Russia အကါထဲးသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး အဝဲန့ၣ်တၢ်မၤအသးတခါလၢပခိးကွၢ်ကဒီးနီၤ, မ့ၢ် Ukraine ဒီးန့ၢ်ဘၣ်ဝဲဒၣ်တၢ်မၤစၢၤတလိၣ်အံၤလံဒီး တၢ်စုကဝဲၤဃၢကဟဲလီၤကဒီး အသီတဘျီအသီတဘျီဒီး အဝဲန့ၣ်န့ၣ် ပကွၢ်စ့ၢ်ဝဲမ့ၢ်မၤမတၤဒုကန့ၢ်လဲၣ်, လဲၤဒုးတၢ်ကန့ၢ်တုၤဖဲလဲၣ်ဒီး ကမၤဝဲဒၣ်ပိၢ်စၢ်ကလဲၣ် ကဘၣ်န့ၣ်ပှဲၤန့ၢ်လဲၣ်ဒီး ပတယာ်တဘၣ်ဘၣ်မ့ၢ်နီၤ, နာ်က့ဒီး ကလဲၣ်ကလဲၣ်ဒီး မ့ၢ်တဲစ့တလိၣ်ဒီး ပအိၣ်ခိးကွၢ်ဖးယံာ်လံ, ဒီး finally နီၤ လၢအကတၢၢ်ဒီးဖျိဝဲဒၣ်ဒီး တၢ်မၤစၢၤကတုၤလီၤကဒီးဖးဒိၣ်ဖးမုၢ်လၢ Ukraine အအိၣ်န့ၣ်လီၤ. ဒ်လဲၣ်ဒ်လဲၣ်ဒီး ပကခိးကွၢ်တၢ်မၤအသးကဲလဲၣ်နီၤ, တၢ်ဒုးဒုးတဝံၤဒံးဘၣ်ဒီး သ့ၣ်ညါလၢၤဘၣ်နီၤ, မ့ၢ်ကွၢ်လၢ Ukraine Russia တၢ်ဒုးခါအံၤ မ့ၢ်အသးဒုးညီဝဲနံၣ်ဒီဆံညါ ယဒွးတဘၣ်ဘၣ်နီၤ, ပမ့ၢ်တဲဒုး Ukraine ဒၣ် တနၢၤလၢၤဘၣ်န့ၣ် ပသ့ၣ်ညါလံနီၤ, တမ့ၢ်လၢပဆိကမိၣ်ဆံးအီၤဘၣ် ဘၣ်ဆၣ်သနာ်က့ဒီး ကစၢ်သးဆူၣ်ဒံးဒီး နဘၣ် support နဘၣ်ဟ့ၣ်ဂံၢ်ဘါပှၤကမ့ၢ်ဧါ, ဒုးမ့ၢ်ဒုးသး မ့ၢ်သးဒုးဝဲနံၣ်ဆံဒီး ဒုးတၢ်မၤဘၣ်ဘၣ်မ့ၢ်ဧါ, ဒီးနမ့ၢ်က့ၤကွၢ်လၢ Hamas ဒီးဃုလါလံက့ဒီး Hamas ဒီး အံၣ်စရ့လးဒီး Hamas နာ်က့န့ၣ် ဃုလါဘျဲၣ်လံက့ဒီး ကမၤဒီးဒီနံၣ်ယၤသ့ၣ်ညါဘၣ်နီၤ, တဲအီၤဒုးအိၣ်တ့ၢ်ကတဲကၠီၤခံကနၢၤတၢ်လီၤတဝံၤလၢၤနီတဘျီဘၣ်, ဒီးတဝံၤဒံးဘၣ်ဒီး ဟဲစူၤထီၣ်လၢအသီတဖှဲး ဟဲစူၤထီၣ်လၢအသီတဖှဲး, သ့ၣ်ညါလၢၤဘၣ် အဝဲန့ၣ်တၢ်မၤအသးနီၤ သမူသကိး ဒ်သိးပတဲန့ၣ် sign သ့ၣ်တဖၣ်န့ၣ် ဟဲဝဲဒၣ်ဆူဟီၣ်ခိၣ် တခါဝဲတခါ တခါဝဲတခါအါမးန့ၣ်လီၤ. ဒ်လဲၣ်ဒ်လဲၣ်ဂ့ၤဒီး ယစံးဘျုးဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤနီၤ, အဝဲဒၣ် မၤသးလၢ ခုၣ်လီၤကဘၣ်ဒီးတစဲးဖိတဆူၣ်ဒ်သိးလၢပခိးကွၢ်လၢ်ဘၣ် တကဲထီၣ်သးစးကၢလၢ ပစးကၢဒ်သိးလၢပဆိကမိၣ်လၢပကထံၣ်ဘၣ်စ့ၢ်ကီးဘၣ်မ့ၢ်နီၤ, အဃိန့ၣ်ဒီး ဟါလၢဂ့ၤနၤလၢဂ့ၤတၢ်ဘျုးလီၤ.